မ့ၢ်ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ သူၣ်စၢ်သးဘီမုၢ် မဲာ်ဖိဃဲ ပှၤဆူးပှၤဆါခဲလၢာ် ပယဲၢ်ဘၣ်သု ဆၢဂ့ၤဆၢဝါသုလၢဂီၤနံၤဟါလၢအဂ့ၤလီၤ. မ်ယွၤဆိၣ်ဂ့ၤသုကိးဂၤဒဲး, ဒီးတဂီၤအံၤ ပထံၣ်လိာ်သးဒီးပသုးခိၣ်ကျၢၢ် ပ KNDO သုးခိၣ်ကျၢၢ်နၢၤဒါ, ဒီးအဝဲမ့ၢ်ပှၤတဂၤလၢဂဲၤပျုၢ်ဂဲၤဆှးလၢထံကီၢ်ဒီးပှၤကလုာ်အဂီၢ် လၢပပှၤကလုာ်အဂီၢ်, ဟဲလၢထံချၢကီၢ်ချၢန့ၣ်န့ၣ် တဲဒၣ်လၢအပှၤကလုာ်အဂီၢ်လီၤ. တၢ်လၢပကဲသ့ၣ်ထီဒီးဘၣ်ကလံၤလီၤ. ခီဖျိသးလၢမၤတၢ်, ပတဲလဲၣ် ပမၤတၢ်အဃိဒီး တၢ်ကမၣ်အိၣ်လီၤ. ပမၤတၢ်အဃိဒီးတၢ်လဲၤထီၣ်လဲၤထီအိၣ်လီၤ. ပမ့ၢ်တမၤတၢ်ဒီး ပှၤတဲပှၤတဂၤလၢ မ့ၢ်ကမၤကမၣ်တၢ်နီတမံၤန့ၣ် နကၢလီၤစုမံန့ၣ် နတမၤကမၣ်တၢ်နီတဘၣ်, နတၢ်လဲၤထီၣ်လဲၤထီတအိၣ်ဘၣ်. မုၢ်ဝါထီၣ်ဒီးကၢလီၤစုဒီးမံန့ၣ် တၢ်ကမၣ်တအိၣ်ဘၣ်, နတၢ်လဲၤထီၣ်လဲၤထီတအိၣ်ဘၣ်. အဃိန့ၣ် နမၤဒီး တၢ်လဲၤထီၣ်လဲၤထီအိၣ်, တၢ်ကမူၤကမၣ်အိၣ်လီၤ. အဝဲန့ၣ်ဒ်ပှၤကူၣ်ဘၣ်ကူၣ်သ့န့ၣ် တူၢ်လိာ်ဝဲ. အဃိန့ၣ် ပဆၢဂ့ၤဆၢဝါသုးခိၣ်ဂီၤလၢအဂ့ၤနီၤ. ဂီၤလၢအဂ့ၤ ဂီၤလၢအဂ့ၤ, ယွၤဆိၣ်ဂ့ၤ. တနံၤအံၤ ပကွဲမုာ်ဝဲဒၣ်ပသုးခိၣ်လၢကကနုာ်လီၤကတိၤတၢ်လၢ KKLE အပူၤနီၤ, ဒီးမ့ၢ်တၢ်ဆိကတၢၢ်တဘျီလီၤ. ယတဲသကိးတၢ်ဒီးထီဘိလီၤ, ဘၣ်ဆၣ်န့ၣ်န့ၣ် ယတကွဲမုာ်လၢတၢ်တဲသကိးပူၤနီတဘျီ, တဘျီမ့ၢ်တၢ်ဆိကတၢၢ်, အဃိယဆိကမိၣ်လၢဖိမုၣ်ဖိခွါသူၣ်စၢ်သးဘီၣ်ခိၣ်နၢ်သရၣ်သမါလၢကီၢ်ချၢသ့ၣ်တဖၣ် ကဒိကနၣ်ဘၣ်ပသုးခိၣ်ကျၢၢ်အတၢ်ကတိၤထံထံဆးဆး, ဒီးပကဟ့ၣ်စ့ၢ်ကီး comment လၢအဂ့ၤ, ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ် သုဟ့ၣ်ကူၣ်ဖးသ့လၢ comment ပူၤနီၤ. အဃိန့ၣ်သုးခိၣ်အဝဲန့ၣ် တၢ်လၢယအဲၣ်ဒိးသံကွၢ်နၤမုၢ်တဂီၤအံၤန့ၣ် ယထံၣ်ဘၣ်ဝဲဒၣ်သုးခိၣ်ဆၣ်ဂ့ၤ အအိၣ်လၢ အဝဲမ့ၢ်ပှၤပီၣ်တူၣ်ကံၣ်ဖိ ဒီးမ့ၢ်ပှၤလၢအအဲၣ်ပှၤကညီဒီးဟဲဟ့ၣ်လီၤတၢ်ဖံးတၢ်မၤန့ၣ် အနံၣ် 30 လၢကီၢ်သူလ့ၤအပူၤ, ယထံၣ်ဘၣ်လၢအလံာ်ဘၣ်န့ၣ် အကွဲးဆူ အဝဲပ KNU ကီၢ်ခိၣ်ထူစံဖိ အကွဲးတၢ်ဂ့ၢ်တၢ်ကျိၤန့ၣ် ပထံၣ်တဘျုးခါညါ, နန့ၣ် အကွဲးဝဲအဂ့ၢ်အကျိၤလၢအဝဲတဲဝဲဒၣ်သးထီၣ်ဘၣ် Congress လၢအနံၣ် 2000 န့ၣ် သးထီၣ်တဘျီ, 2004 တဘျီ, 2008 တဘျီ, 2012 ဘျီ, ဒီးအကွဲးဝဲအတၢ်ဂ့ၢ်မိၢ်ပှၢ်န့ၣ် အဝဲန့ၣ် ယထံၣ်န့ၣ် point န့ၣ် တၢန့ၣ် အဝဲပ KNU န့ၣ် ဘူးတ့ၢ်မးလၢကလီၤမၢ် ခီဖျိလၢ NCA အဃိ, NCA အဃိ အဝဲထံၣ်ဝဲတထံၣ်, ဒီးသးမၤတၢ်သးသးတဟီၣ်လီၤစၢ် ခီဖျိသးလၢပှၤနုာ်လီၤမၤလၢ NCA အပူၤအါအဃိန့ၣ် သးသးဟီၣ်လီၤစၢ်, ဒီးအဂၤတထံၣ်အံၤန့ၣ် ယထံၣ်လၢအကွဲးအဖျါစ့ၢ်ကီးလၢအဝဲသုးခိၣ်ကျၢၢ်နၢၤဒါဒီးပသုးခိၣ် ဘၣ်ဝါဘၣ်တၢ်ထုးဂၢၢ်လၢမူဒါန့ၣ် တဖီၣ်မ့ၢ်ဒီးသဲစးဘၣ်, အခီပညီန့ၣ် တၢ်ကထုးဂ့ၢ်သုးခိၣ်ကျၢၢ်နၢၤဒါဒီး ဘၣ်ဝါလၢမူဒါတၢ်ဖံးတၢ်မၤန့ၣ် ပကြၢးထုးဂ့ၢ်ပှၤလၢအမၤသကိးဒီးပယီၤမၤအီၤ စံးဝဲအံၤဒီးပယီၤ ပီၣ်လီၢ်ခံဒီးပယီၤသ့ၣ်တဖၣ်န့ၣ် တၢ်ကြၢးထုးဂ့ၢ်လၢတၢ်ကျါန့ၣ် ဘၣ်ဆၣ်တၢ်တကျါန့ၣ်တၢ်တထုးဘၣ်, ဒီးအဝဲတၢ်ထုးလၢပသုးခိၣ်ကျၢၢ်နၢၤဒါဒီးပသုးခိၣ်ဘၣ်ဝါလၢအမၤတၢ်ထံကီၢ်ပှၤကလုာ်အဂီၢ် မၤဝဲဒၣ်ဒ်သခင်တၢ်သဲစးတၢ်ဘျၢတၢ်နဲၣ်ကျဲအသိးအဃိန့ၣ်ဒီး အဝဲသးတမံဝဲဒီးကွဲးထီၣ်လံာ်ဖိတဘ့ၣ်, အဃိန့ၣ်လံာ်ဖိတဘ့ၣ်အံၤဒီးယဖးကွၢ်ဝံၤလံ, ဒီးယကပာ်လီၤလီၢ်ခံကတၢၢ် အဃိန့ၣ် ယဟ့ၣ်ပသုးခိၣ်တၢ်ဆၢကတီၢ်လၢနကပဲာ်ထံနီၤဖးပၠးဝဲလၢပသုးခိၣ်ဆၣ်ဂ့ၤလံာ်ဘ့ၣ်တစဲးဖိမ့ၢ်နီၤ သုးခိၣ်ကျၢၢ်ဖိလံမ့ၢ်မ့ၢ်န့ၣ် အဝဲ ယစံးဘျုးဘၣ်က့ၤကစၢ်ယွၤဒိၣ်မး လၢန့ၢ်ဘၣ်တၢ်ခွဲးတၢ်ယာ် လၢကတဲပၠးဘၣ်ဃးဒီး သုးခိၣ်ဆၣ်ဂ့ၤ အဂ့ၢ်တစဲးဖိ, ဘၣ်မနုၤအဃိလၢသုးခိၣ်ဆၣ်ဂ့ၤန့ၣ်မ့ၢ် ပှၤတဂၤလၢ အအဲၣ်ဘၣ်ပပှၤကလုာ်ဒိၣ်မး, ဒီးယစးထီၣ်ထံၣ်အီၤဝဲလၢမၤနပျီလီၤဝံၤလီၢ်ခံန့ၣ် ဘၣ်ဒီးကဘၣ်ဖဲ 2000 ယအိၣ်ဖဲဝီၤလ့ၤခံန့ၣ် ဖဲန့ၣ်ယကဲ သုးရ့ၣ် 201 ခိၣ်ဒီး ယအိၣ်ဖဲဝီၤလ့ၤခံန့ၣ် ဝဲယစးထီၣ်ထံၣ်အီၤန့ၣ် ကဘၣ်ဖဲ 2000 ခါန့ၣ် 2000 ဖဲယအိၣ်လၢဝီၤလ့ၤခံခါန့ၣ် ဒီးယထံၣ်လၢ အဝဲန့ၣ် ပှၤလၢဟဲမ့ၢ်စဲးန့ၢ်ယၤန့ၣ် မ့ၢ်ဝဲဒၣ်ပသုးခိၣ်အါစဲး, အဝဲသ့ၣ်ညါလီၤသးပသုးခိၣ်အါစဲးဒီးဟဲမ့ၢ်စဲးန့ၢ်ယၤဒီး ယဲယအိၣ်ဖဲန့ၣ်ဒီးယထံၣ်လိာ်သး ဒီးစးထီၣ်ဖဲန့ၣ်န့ၣ် ပရ့လိာ်သး, ဒီးဆၢကတီၢ် ဖဲပထံၣ်လိာ်သးဆၢကတီၢ်န့ၣ် ဘၣ်ဒီးလၢဆၢကတီၢ်လၢ ပှၤကညီသ့ၣ်တဖၣ်တၢ်လီၤမုၢ်လီၤဖး, လီၤမုၢ်လီၤဖးဒီး မ့ၢ်ဘၣ်တဲန့ၣ် ပပှၤကညီတဝၣ် သုးမုၢ်ဒိၣ် အဝဲ သၢပူတပူန့ၣ် သၢပူတပူန့ၣ် အဝဲန့ၣ် နုာ်လီၤမၤသကိးတၢ်ဒီးဒုၣ်ဒါဒီးဟဲက့ၤထီဒါက့ၤပှၤ ဒီးလၢအဝဲန့ၣ် တပူန့ၣ် အိၣ်ထီၣ်က့ၤတပူန့ၣ် တအဲၣ်ဒိးမၤဃုာ်တၢ်နီတမံၤလၢၤဘၣ်. ဒီးမ့ၢ်ဘၣ်တဲန့ၣ် ပှၤလၢအဂဲၤဆၢထၢၣ်န့ၣ် ကအိၣ်က့ၤဒၣ်တပူလီၤလၢန့ၣ်, ဒီးဘၣ်လၢ ဖဲပှၤကညီ န့ၢ်ဘၣ်တၢ်ဃ့တၢ်စ့ၤဆၢကတီၢ်န့ၣ် အဝဲမ့ၢ်ပှၤတဂၤလၢ အအဲၣ်ဘၣ်ပှၤကညီဒီးဟ့ၣ်လီၤသး ဒီးဂုာ်ကျဲးစၢးတၢ်လၢ ပှၤကညီဖိသ့ၣ်တဖၣ်အဂီၢ် ဒီးပထံၣ်ဘၣ်လၢခိၣ်နၢ်အါဒံအါဂၤန့ၣ် အဲၣ်ဘၣ်အီၤလီၤ. ခီဖျိသးလၢအဝဲသ့ၣ် အဝဲတၢ်သူၣ်ဆူၣ်သးဆူၣ်ဒီးအတၢ် ဟ့ၣ်လီၤသးလၢပှၤကညီအဂီၢ်ဒီး အတၢ်တူၢ်ဆါခီၣ်ဆါသးလၢပှၤကညီအဂီၢ်အဃိန့ၣ်ဒီး ယထံၣ်ဘၣ်လၢ စးထီၣ်လၢ ခိၣ်နၢ်လၢအဒိၣ်တုၤလၢအဆံးန့ၣ် အဝဲန့ၣ်အဲၣ်ဘၣ်အီၤ တကးဒံးဘၣ်န့ၣ် အဝဲ မ့ၢ်စ့ၢ်ကီးန့ၣ် လီၢ်ခၢၣ်သးထီဘိကမံးတံာ်တဂၤ, ဒီးအဝဲန့ၣ်အိၣ်ဒီးတၢ်တိာ်ပာ်ဖးဒိၣ်လၢပှၤကညီဖိသ့ၣ်တဖၣ်အဂီၢ်လီၤ. ဒီးဖဲအဝဲန့ၣ် ဖဲပထံၣ်လိာ်သးအဆၢကတီၢ်န့ၣ် ဘၣ်လၢတၢ်ဃ့တၢ်စ့အဆၢကတီၢ်ဒီးကျိချံပှၢ်တၢ်တလၢတပှဲၤအဆၢကတီၢ်န့ၣ် အဝဲန့ၣ် အဝဲဂုာ်ခီဖျိသးလၢတၢ်ဂုာ်ကျဲးစၢးအဖီခိၣ်န့ၣ် ဘၣ်တၢ်ဟ့ၣ်အီၤမူဒါလၢအဝဲမ့ၢ်ဝဲဒၣ် အဝဲန့ၣ်မ့ၢ် ဒုးယၤလီၤဆီဝဲၤဒ့, ဒီးအဝဲဒုးအိၣ်ထီၣ်ဝဲဒၣ် တၢ်ပီးတၢ်လီလၢ ဒ်သိးလၢ ချ့မိၣ်မ့ၢ်ဂ့ၤ ဒီးကွဲးလ့ၣ်ကွဲးလဲၢ် လ့ၣ်လဲၢ်လၢတၢ်ကဘၣ်ဒုးယၤဂ့ၢ်ဝီ လီၤဆီသ့ၣ်တဖၣ်န့ၣ် အဝဲကွဲးထုးထီၣ်လ့ၣ်တဘျုးဘ့ၣ်ညါ ယသ့ၣ်ညါလၢ တံၤဒ့ဝဲသးကပီၤ translate က့ၤန့ၢ်အီၤလၢပယီၤကျိာ်အိၣ် ကီၤလၤဝါ လၢပှၤကညီကျိာ်အိၣ်, တၢ်သ့ၣ်တဖၣ်န့ၣ် အဝဲမ့ၢ်တၢ်တခါလၢ အဝဲအတၢ်ဂုာ်ကျဲးစၢးဒီးတၢ်မၤဂ့ၤအဃိန့ၣ် လၢခံကတၢၢ်န့ၣ် တုၤလၢပှၤထီၣ် Congress ဘျီန့ၣ် ပှၤဟ့ၣ်ထီၣ်အမံၤဘျီန့ၣ် ပှၤအါဒံအါဂၤဘၣ်သးလၢအဝဲကကဲဝဲဒၣ်လီၢ်ခၢၣ်သးထီဘိကမံးတံာ်, အဃိန့ၣ်ဒီးအဝဲမ့ၢ်ပှၤတဂၤလၢ အတၢ်ဂုာ်ကျဲးစၢးဆိၣ်မးအါမးလၢ ဒိၣ်မးလၢအသးကအိၣ်မၤစၢၤဝဲဒၣ်ပှၤကညီန့ၣ်လီၤ. ဒီးတကပၤဟီန့ၣ် ဘၣ်မနုၤဃိလဲၣ် ပမ့ၢ်ကွၢ်က့ၤန့ၣ် ဘၣ်ပှၤတဂၤဘၣ်မနုၤဃိလၢ အတၢ်အဲၣ်ဘၣ်ပှၤကညီထဲထဲညါလဲၣ် လၢတၢ်ကိၢ်တၢ်ဂီၤဆၢကတီၢ်န့ၣ် ပမ့ၢ်ဘၣ်တဲန့ၣ် friend in need is friend indeed. တံၤသကိးလၢနထံၣ်အီၤလၢတၢ်ကိၢ်တၢ်ဂီၤဆၢကတီၢ်န့ၣ် မ့ၢ်တံၤသကိးလၢအတီ အဝဲန့ၣ် မ့ၢ်ဘၣ်တဲန့ၣ် အဝဲဟဲနုာ်လီၤမၤစၢၤတၢ်န့ၣ် ဖဲပပှၤကညီသ့ၣ် သုးမုၢ်သံၣ်ဘိသ့ၣ်တဖၣ် ဘၣ်သဂၢၢ်ဒီးတၢ်ဃ့တၢ်စ့, ဘၣ်သဂၢၢ်ဒီးတၢ်ကီတၢ်ခဲ, ဘၣ်သဂၢၢ်ဒီးတၢ်လီၤမုၢ်လီၤဖးဆၢကတီၢ်န့ၣ် အဝဲမ့ၢ်ပှၤတဂၤလၢဟဲဆှၢကပီၤထီၣ်က့ၤဝဲဒၣ် ပသုးမုၢ်ဒိၣ် အဝဲသ့ၣ်တဖၣ်အခံ, ဒီးမၤသကိးတၢ်ဒီး ခိၣ်နၢ် သုးက့သုးရ့ၣ်သ့ၣ်တဖၣ် ဟ့ၣ်တၢ်မၤလိလၢတၢ်လီၢ်အါပူၤအါတီၤ လၢသုးက့ဃုဟ့ၣ်ယံာ်လၢ အဝဲန့ၣ် ဂီၤလ့ၤခံဟ့ၣ်ယံာ်လၢအဝဲန့ၣ် headquarter လၢသုးမုၢ်ဒိၣ်ဝဲၤလီၢ်ခိၣ်သ့ၣ်ဒီး ဟ့ၣ်ဝဲယံာ်လၢတၢ်လီၢ်အါပူၤအါတီၤလၢသုးက့ယဲၢ်မတၤ ဟ့ၣ်စ့ၢ်ကီးဝဲလီၤ. ဒီးကွဲးထုးထီၣ်လ့ၣ်အါမး. အဃိန့ၣ်မ့ၢ်ပှၤတဂၤလၢ အအဲၣ်စ့ၢ်ကီး ပပှၤကညီ အဲၣ်စ့ၢ်ကီးပပှၤကလုာ်, ဒီးဘၣ်မနုၤဃိလၢ လၢခံဘျီဒီး ယသံကွၢ်ဘၣ်မနုၤဃိလၢနအဲၣ် ပှၤကညီဒီးနဟဲမၤစၢၤဒၣ်ထဲထဲလဲၣ်န့ၣ် ခီဖျိသးလၢအဝဲန့ၣ် အတၢ်ဟဲလီၤစၢၤလီၤသွဲၣ်လၢအပူၤကွံာ်န့ၣ် အဝဲသ့ၣ်အမိၢ်ပၢ် အဖံဖုလၢပျၢၤန့ၣ် လၢအပူၤကွံာ်သ့ၣ်တဖၣ်န့ၣ် လဲၤမၤဝဲဒၣ် တၢ်ကူၣ်လဲၤမၤကၤလၢကီၢ်ပယီၤပူၤ အဝဲန့ၣ် Armenia မ့ၢ်ဝဲဒၣ် Armenia, Armenia န့ၣ် အဝဲသ့ၣ်မ့ၢ်ပှၤလၢဒိၣ်ကျိၣ်ဒိၣ်စ့ ဒီး မ့ၢ်ပှၤလၢအဝဲသ့ၣ်မၤတၢ်ကူၣ်လဲၤမၤကၤလၢကီၢ်ပယီၤအဃိန့ၣ် လၢဝ့ၢ်တကူၣ်အဃိန့ၣ် အဝဲသ့ၣ်သ့ၣ်ညါလိာ်သးဒီး ပှၤကညီသ့ၣ်တဖၣ်အါမးလၢအဖံ အဖံန့ၣ်မ့ၢ်ဒၣ်တဲဝဲန့ၣ် တၢ်ဖံန့ၣ်မ့ၢ်ဒၣ်ပှၤကညီစ့ၢ်ကီးလီၤ. လၢတၢ်န့ၣ်အဃိန့ၣ် အတၢ်ဆဲးကျိးတၢ်အဲၣ်ဘၣ်ပှၤကလုာ် တၢ်အဲၣ်ဘၣ်ပှၤကညီန့ၣ် အိၣ်လၢအသွံၣ်အပူၤ အိၣ်လၢအသးကံၢ်ပူၤ အဃိန့ၣ် မ့ၢ်ပှၤတဂၤလၢ ဒီးအဝဲသ့ၣ်တဲစ့ၢ်ကီးဝဲဒ်သိးလၢ church နီၤ တၢ်ဒိၣ်ထီၣ်ထီထီၣ်ခီဖျိသးလၢအဖံဖုမၤဝဲဒၣ် တၢ်ကူၣ်လဲၤမၤကၤအဃိန့ၣ် ဒ်သိးလၢ Armenia church လၢဝ့ၢ်တကူၣ်မတၤန့ၣ် အဝဲသ့ၣ် အတၢ်ဟ့ၣ်လီၤတၢ်ဟ့ၣ်မၤစၢၤတၢ် တၢ်သူၣ်ထီၣ် church တၢ်သူၣ်ထီၣ်ဝဲဒၣ်သရိာ်သ့ၣ်တဖၣ်န့ၣ် အဝဲသ့ၣ်အဖံအဖုအတၢ်မၤစၢၤသ့ၣ်တဖၣ်န့ၣ် ပာ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်လၢအဝဲမ့ၢ်ပှၤတဂၤလၢ အအဲၣ်ဘၣ် ပပှၤကလုာ် တကးဒံးဘၣ်ဒီးဖဲ တၢ်ဂ့ၢ်ကဲထီၣ်သးအံၤန့ၣ် အဝဲမ့ၢ်ပှၤတဂၤလၢအအဲၣ်ခိၣ်အဲၣ်နၢ် တဲတၢ်ဘျီဘျီရှဲရှဲလီၤ. တမ့ၢ်လၢတဲတၢ်လၢတၢ်သူၣ်ဒူသးဒူဘၣ်ကွဲး, တလၢတဲတၢ်လၢတၢ်သူၣ်က့ၣ်သးကါဘၣ်, တဲတၢ်လၢတၢ်သူၣ်ဒူသးဒူ, တဲတၢ်လၢတၢ်အဲၣ်ဘၣ်ခိၣ်နၢ်ဒီးထံကီၢ်ဒီး ပပှၤကလုာ်ဒီးတၢ်ကရၢကရိ, ဒီးတၢ်ကရၢကရိသုတဟးဂီၤန့ၣ် ဟ့ၣ်ကူၣ်ဟ့ၣ်ဖးဝဲထီဘိလီၤ. အဝဲမ့ၢ်ပှၤတဂၤလၢ လၢတၢ်န့ၣ်အဃိန့ၣ် အဝဲကွဲးထီၣ်လ့ၣ်ဝဲဘ့ၣ်န့ၣ် ယထံၣ်ဒီးယကွၢ်လီၤဒီးအီၤ, ဘၣ်သ့ၣ်ပှၤတသ့ၣ်ညါအဂ့ၢ်အကျိၤအါဘၣ်. ယဲဒ်ယသ့ၣ်ညါ မၤသကိးတၢ်ဒီးယၤဘူးဘူးတံၢ်တံၢ် ယသ့ၣ်ညါအဂ့ၢ်အါမး, ဒီးလၢအပူၤကွံာ်န့ၣ် အဖီၣ်ဝဲစ့ၢ်ကီးဘၣ်ဃးလၢ foreign တပၤဒီး ပဟးလၢထံချၢကီၢ်ချၢ ပတဲတၢ်လၢ အဝဲန့ၣ် ကီၢ်လၢလီၤဆီဒၣ်လၢ Europe တပၤန့ၣ် ပှၤတသ့ၣ်ညါပှၤကညီဂ့ၢ်အါဘၣ်. ဒ်အကွဲးဖျါဝဲအသိးလီၤ. အဝဲတဲဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, ဒီးတဲဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤတခါတခါဒီး မ့ၢ်စ့ၢ်ကီးလီၤ. အဝဲဟးလၢ ပလဲၤ ယလဲၤဘၣ်သကိးဘၣ်ဃးလၢ foreign အတၢ်ဖံးတၢ်မၤတပၤန့ၣ် လၢထံကီၢ်တဘျုးဘ့ၣ်ညါလၢ Europe န့ၣ် အဝဲဂုာ်ကျဲးစၢးတၢ်, ဒီးဆၢကတီၢ်ဖဲန့ၣ်န့ၣ် အဝဲစ့ၢ်ကီးန့ၣ်မ့ၢ်ပှၤလၢဒိၣ်ကျိၣ်ဒိၣ်စ့တဂၤ အိၣ်ဒီး hotel အိၣ်ဒီး အဝဲန့ၣ်န့ၣ် ဟဲလီၤစၢၤလၢမိၢ်ပၢ်အဃိန့ၣ်